นงามแห่งเมืองสยาม เป็นที่ขึ้นชื่อลือนาม สนงามวัดจานบ้านไพร สุดแดนล้านนา พฤกษาป่าดงมากมาย รักษาไว้ ป่าสนหินดอยลำคา มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากากยอ สืบทอดกันนาน มาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไพร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไพร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี ผู้คนต่างมีน้ำใจ โลกสดใส ถิ่นดอยหมู่เจกี บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านไพร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกี โยไทยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจสิน แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย อันมีพระพุทธ พระธรรม และพระสงฆ์เป็นที่เคารพสูงสุด ขอถวายความเคารพพระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชนคนดีตังหลาย ที่ฟังวิทยุทุกคลื่นทุกสถานี ทั้งสถานีวิทยุ คลื่นวิทยุ ตลอดถึงทางออนไลน์ ทางอินเทอร์เน็ต เช้าวันเสาร์ที่ 6 เดือนกรกฎาคม พุทธศักราช 2567 เวลา 5 โมงถึง 6 โมง ตอนเช้าทุกวันเสาร์ รายการเสียงธรรมจากวัดจันทร์ ก็ได้มีโอกาสในการอู้จ๋า รายการเสียงธรรมจากวัดจันทร์ ภาคภาษาปากญอ ก็ขอขอบคุณอนุโมทนากับสถานีวิทยุต่างๆ ที่เชื่อมสัญญาณไป แต่ละสถานี แต่ละที่แต่ละแห่ง ทางผู้อำนวยการเจ้าของสถานี เจ้าหน้าที่ดูแลสถานีทุกคลื่นทุกสถานี รายการเสียงธรรมจากวัดจันทร์ก็ได้มีโอกาสอู้จ๋าแห่งครั้ง นะ เช้าวันเสาร์นี้ เป็นเช้าที่อากาศสดชื่น ฝนบ่ตกเนาะ ตะวานี่ฝนตก ตอนนี้ก็ครึ้มๆ สบายๆ เย็นสบาย ช่วงนี้ก็ช่วงหน้าฝนนะ ช่วงหน้าฝน เพราะฉะนั้นก็ขอขอบคุณอนุโมทนา แล้วก็จะขอเข้าสู่รายการเสียงธรรมจากวัดจันทร์ เป็นลำดับต่อไป ဆၢ တၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလၢ်လၢထး တၢ်ဘူးဂဲၤဆံးဂဲၤ အိၣ်တၢ်လီၢ်တၢ်ကျဲ တတီၤဂ့ၤ တတီၤဂ့ၤ ကိးလၢ်တီၤ တၢ်ဆၢကတီၢ်လၢမုၢ်ဂီၤခီတၢ်တဂီၤညါအံၤ မုၢ်ဆါတၢ်တနံၤညါအံၤ ဟဲတိၢ်နီၣ်လီၤစးဒီးလၢဂီၤနီၢ်ခုၣ်, လၢဂီၤနီၢ်ခုၣ် ဂီၤနီၢ်ခုၣ်ဂီၤခီ လၢမုၢ်နံၤမုၢ်သီဃုာ် လါကရကဒါ မ့ၢ်ပှၤကညီလါန့ၣ် ကလဲၤလၢလါနွံလါဃီလံက တၢ်ဆၢကတီၢ်ဂီၤနီၢ်ခုၣ် 5 နၣ်ရံၣ်တုၤလၢ 6 နၣ်ရံၣ်လၢ မုၢ်ဃုနံၤ ကီမးဂီၤ လၢဟဲတိၢ်နီၣ်လီၤစး လၢအစ့အထီမ့ၢ် အအိၣ်လၢတၢ်ခီၣ်ထံးမ့ၢ်ဃံန့ၢ်ဝဲခီဒီး လဲၤစ့လဲၤထီ မ့ၢ်ဃံတဃံဝဲလဲၤထီတဘၣ်ကနၣ်ဂၤတံၢ် အတရပ်ဝဲဘၣ်နီၤ လၢคลื่นสีขาว คลื่นสีขาว မ့ၢ်တรับဝဲဘၣ်ခီဒီး တစဲးဘၣ်, ဘၣ်လၢအလဲၤတၢ်က့ၤတၢ်, တၢ်နးစၢ် လၢ วัดปากทางเจริญ လီၤဂာ်တรับဝဲဘၣ်, ပၢၢ်ထီၣ်လၢ คลื่นสีขาว န့ၣ် အတိတၢ် အတรับဝဲဘၣ်ဒီး ခီပညီတစဲးဘၣ်, အန့ၣ်လၢတၢ်ဆၢကတီၢ်တနံၤညါဒီး ပတိၢ်နီၣ်လီၤစး ဖဲအဘူးတံၢ်ကျါညီနီၤ, အဘူးတံၢ် လၢ အဘူးတံၢ်ကျါဒီးစဲး, လၢတၢ်ဆၢကတီၢ် မ့မ့ၢ်လၢအအိၣ်ဒံးတတီၤဒံးလၢ วัดฝายหิน တတီၤဒံး မ့ၢ် รับဝဲဒၣ် လၢ วัดฝายหิน န့ၣ် รับဝဲဒၣ်မး, လၢ ท่านอาจารย์พระครูวิสุวัฒน์ วรกิจโจ လၢ วัดฝายหิน အန့ၣ် မၤဖျါထီၣ်ဝဲ, မၤဖျါမၤစဲး, မၤဖျါမၤစဲးထီၣ်ဝဲဒၣ် လၢ ဝဲၢ်ကံၢ်မဲတတီၤဒီး စံးဘျုးစံးဖှိၣ် อนุโมทนา နတၢ်ဆၢကတီၢ်လၢမုၢ် ဂီၤခီတကညါအံၤ တနံၤညါအံၤ တိၢ်နီၣ်လီၤစးဒီး တိခိၣ်ဆိ ယမိၢ်တၢ် ဆူညါအံၤဒီးတၢ် ဘူးထီၣ်ကတုၤလီၤလၢ ခီၣ်ဖၣ်စးတခီနီၤ, အိၣ်ဒံးဆူညါပၤဒီး တနွံဧါ ခံနွံဧါ 15 နံၣ် 16 နံၣ်တၢ် လါစံအလီၢ်ခီမးနီၤ, အလီၢ်ခီနံၤ မဟါနံၤန့ၣ်လါစံ, လါစံဒီး လၢဟါမၤဘူၣ်မၤဘါတၢ် လၢ บุญสัญจร ကိးလါမၤလါ ဒီးပဟးတိၢ်နီၣ်လီၤစး လၢ บุญสัญจร ဘၣ်လါလါဒီးပာ်ရး ဘၣ်လါလါဒီးပာ်စှၤ အိၣ်ဝဲဒၣ်ထီၣ်ထီၣ်လီၤလီၤလၢတၢ် ပကိးလၢတၢ်ထံထၣ်အိၣ်ဝဲဒၣ်, ဒ်သိး လီၢ်ကီၢ်နံၤဒီး တၢ်ထံထၣ်အိၣ်လၢမူခိၣ်စူၤ, မူခိၣ်စူၤမူခိၣ်လီၤ, ပှၤကညီန့ၣ်အိၣ်ဝဲဒၣ် ဘျုးလၢ်စၢ်မးနီၤ, ပှၤကညီလၢပှၤအၢမူခိၣ်စူၤ တၢ်တမိၣ်လဲၤစးဘၣ် ဆိကမိၣ်ဝဲလၢတၢ်ကီတၢ်ခဲ အကဲ อุปสรรค ညါပှၤကညီလၢတဆိကမိၣ် อุปสรรค ဘၣ်, ဆိကမိၣ်မၤဘူၣ်ဒီး မ်မၤဘူၣ်တၢ်စူၤအလဲၤ တၢ်စီၤအလဲၤ, ဆိကမိၣ်လၢတၢ်လီၤဘၣ် တၢ်တုၤလံ, ဒ်သိးအတုၤမးနီၤ, ဒ်သိးပလါစံန့ၣ်ဒီး ဒ်သိး เจ้าภาพ န့ၣ် ဘၣ်ကတဲာ်ကတီၤတၢ်, မ့ၢ်တၢ်အီၣ်တၢ်အီတၢ်လီၢ်တၢ်ကျဲ ပကတဲာ်ကတီၤတၢ်တူၢ်လိာ်ခီၣ်ဆၢ မူခိၣ်စူၤကၠီၣ်ဂ့ၤ မၤတစ့ၢ်, ပှဲၤဒၣ်ခီလၢပလဲၤခီပဆိကမိၣ်နီၤ, ပှဲၤဒီးပဆိကမိၣ်ထီဘိ, မ့ၢ်တုၤတၢ်ဆၢကတီၢ်လဲၤအစူၤအလဲၤ စီၤအလဲၤ, ဒ်လဲၣ်ကလဲၣ်ဒီး မ့ၢ်စ့မ့ၢ်ဘၣ်ဒီး ပကလဲၤ, တၢ်မ့ၢ်တ ခီပညီ တၢ်မ့ၢ်တ จำเป็น ရးလဲၣ်ဘၣ်, เพราะว่า ပကတဲာ်ကတီၤတၢ်လံ, ဘၣ်ဘၣ်လဲၤ, အန့ၣ်ဒီး ပှၤလၢအစူၢ်အိၣ်စးအိၣ် စူၢ်တုၤလီၤစးတုၤလီၤခါဒီး ပှၤကညီဒ်န့ၣ်ကန့ၣ် လဲၤအီၤ, ဒ်သိးပှၤပှၤနၤနၤ ဒ်လၢပလဲၤကီၢ်မၤလၤန့ၣ် လဲၤ, ဒ်လဲၣ်ကလဲၣ် လဲၤလီၤ, မ့ၢ်ပှၤကညီလၢတ တုၤလီၤ စူၢ်တုၤလီၤစးတုၤလီၤဒီး ဒ်ကတလဲၤဘၣ်, လဲၤစ့တလဲၤ ကမ့ၢ်ကီး အ สิทธิ ဒၣ်ဝဲဒီးက့ၤ สิทธิ ဒၣ်ဝဲတဂၤတဂၤ, တလဲၤဘၣ်, ကစူၤဒီးတလဲၤဘၣ်စဘၣ်ခီ အိၣ်လၢစံာ်အိၣ်လၢဃီ, အန့ၣ် ပဘၣ်ဆိကမိၣ်တကးကဲး ဒ်န့ၣ် ပမ့ၢ်တလဲၤဘၣ်တဂၤ, ပမ့ၢ်တလဲၤဘၣ်တဂၤဒီး ပကဃၢၤမ့ၢ်တလဲၤဒီးနးဒီး တူၢ်လိာ်ခီၣ်ဆၢပှၤလံဒီး ပဘၣ်လဲၤ, မ့ၢ်တၢ်ဆိကမိၣ်န့ၣ်အိၣ်ခံကး, ဆိကမိၣ်ပှၤပလဲၤတဂၤဒီးကအါထီၣ်ဝဲဒၣ်, ဘၣ်ဂၤဆိကမိၣ်ဝဲဒၣ် ပတလဲၤတဂၤကလီန့ၣ် ပကဃၢၤလဲၤမ့ၢ်ခၢၣ်ထီန့ၣ်န့ၣ်, အန့ၣ်တၢ်ဆိကမိၣ်န့ၣ်အိၣ်ခံကး, မ့ၢ်ဆိကမိၣ်လၢ ပမ့ၢ်လဲၤတဂၤကအါထီၣ်ကွၢ်တကဲးန့ၣ်န့ၣ်, မ့ၢ်ဆိကမိၣ်ဒ်န့ၣ်ကိးဂၤန့ၣ် ပကရၣ်, မ့ၢ်ဆိကမိၣ်ပကဃၢၤလဲၤမ့ၢ်န့ၣ် ပတလဲၤတဂၤလီၤ, နဂၤဆိကမိၣ်ဒ်န့ၣ်က့ၤ, ခံဂၤဆိကမိၣ်ဒ်န့ၣ်, သၢဂၤဆိကမိၣ်ဒ်န့ၣ်, နကစှၤလီၤလီၤ စှၤလီၤလီၤ, အန့ၣ်မၤသးဒ်န့ၣ် တၢ်ကိးမံၤကိးကးနီၤ, လၢအကဲတၢ်ဃူတၢ်ဖိး, အကဲတၢ်ဒီဂီၢ်, န့ၣ်ပဘၣ်တိစၢၤမၤစၢၤလၢတမ့ၢ်ကအိၣ်ထီဘိတမီၤနီၤ, တသ့သ့တဘျီ, တိစၢၤမၤစၢၤ ကဲတၢ်ဃူတၢ်ဖိးတၢ်မုာ်နီၤ, ထံၣ်လိာ်သးလၢမုာ်ဃုာ်ဒီးက့ၤ, အန့ၣ်တဘၣ်ဃးလၢတၢ် အဂၤဟးမၤဘါ တဘျီတဘျီ ဘၣ် အကဲတၢ် ပကိးတၢ်ဃူလၢ တၢ်ပျီပူၤ, ဃီဃီဒီးအလဲၤလၢဆူၣ်လၢစးတနီၤက့ၤ, တၢ်ခါန့ၣ် တၢ်ပျီပူၤဒီးတၢ်ကိးပူၤလၢဆူၣ်လၢစး လၢဘ့ၣ်လၢကုန့ၣ်ဒီး အကဲတၢ် အဂၤ ကဲဘုလိာ်သးဒ်န့ၣ်, အဒီကူၣ်လိာ်သးဒၣ်ဝဲဒ်န့ၣ်, လၢတၢ်အိၣ်တၢ်ဆိးဝဲဘၣ် တိစၢၤမၤစၢၤလိာ်သး, ဒီးခဲအံၤန့ၣ် တၢ် အတဲအလဲၤဒ်သိးလၢ တၢ်ကၣ်ဒီးတၢ်ဆံၣ်ဒီး တၢ်တဲဖၣ် ဖိထါထၢနၤဂ့ၤပှၤညီ အတၢ်တဲဖၣ်န့ၣ် ကိးမံၤကိးကၢ်ဆိကမိၣ်ဆိကမိၣ်တၢ်အိၣ်တၢ်ဆိး, ဒီးခဲန့ၣ်တၢ် ပကိးတၢ်ဟဲကိးပုၢ်ကိးဝဲၢ်ပှၤနီၤ တၢ်ထုဆူၣ်ထုစးပှၤမ့ၢ်နီၤ, အထုဆူၣ်ထုစးညီပှၤသ့ၣ်ပှၤတုၤ, ပှၤညီဒီးခဲန့ၣ် အစးဒ့မုၣ်ဒ့ဒီး အစးတဂၢၢ်လၢၤဘၣ် ကွၢ်ဒီးတၢ်လၢတၢ်ပျီပူၤရး, ပကိး internet ရး, တၢ်ထုဆူၣ်ထုစးအီၤလၢဆွ့ဒီး, ဘၣ်ဘျီဘၣ်ကနၣ်န့ၢ်ဂၤ န့ၢ်ဂၤတဲန့ၢ်ကၢ် န့ၢ်ဂၤတဲန့ၢ်ကၢ် ဒ်သိးတၢ်စိၢ်တၢ်စီၤန့ၣ် လၢခံလၢပျၢၤဘၣ်အိၣ်ဒ်န့ၣ်, ပစူၢ်ပနၢ်, စူၢ်နၢ် တၢ်စိၢ်တၢ်စီၤ, ဒီးခဲန့ၣ်တဲဒၣ်တၢ်စိၢ်ခါန့ၣ် အတၢ်တနီၢ်ကီၢ်တနီၤ တမ့ၢ်နီၢ်ကီၢ်ဘၣ်တနီၤ, ပဂဲၤ ပစူၢ်ဒ့ဒီးစးဒ့ဒီးလၢဆွ့လံ တနာ်တၢ်နီတမံၤလၢၤဘၣ်အိၣ်က့ၤ, နကွၢ်ဒ်သိးတၢ်ဒုၣ်တၢ်ထူန့ၣ် လၢညါဒီးပစူၢ်ပနၢ်ဝဲဒၣ်ဒ်န့ၣ်ဒီးလဲၤ ဂီၤညါအဖိဒီး, တၢ်ကိးမံၤကၢ် နမ့ၢ်မၤဆူၣ်တုၤလီၤစးတုၤန့ၣ်အဖိ, နမ့ၢ်ဒ့မုၣ်ဒ့ဒီးန့ၣ် တပိာ်လၢၤဘၣ်, တပိာ်လၢၤဘၣ် ဒ်သိးပတဲ တၢ်အူတၢ်ပီန့ၣ်, နမ့ၢ်နာ်သပှၢ်တၢၢ်န့ၣ် လၢအဂ့ၤသပှၢ် လၢအမ့ၢ်သပှၢ်တၢၢ်န့ၣ် အပိာ်ဝဲက့ၤ, နမ့ၢ်တဲဒၣ်နာ်က့ၤတနာ်က့ၤ ဒ့မုၣ်ဒ့ဒီးန့ၣ် တပိာ်ဧါ, တပိာ်ဧါ, ဒ်သိးန့ၣ် တၢ်ဘူၣ်တၢ်ဘါန့ၣ်ဒ်န့ၣ်က့ၤ, တမံၤဂ့ၤတဂၤ တမံၤဂ့ၤတကးဂ့ၤအီၤ, ပုထသးစနါဂ့ၤ ခရံာ်သးစနါဂ့ၤဂ့ၤ, တၢ်ဒ်သိးပ ဒ်သိးအနာ်ဒ်သိးထူယွၤ နာ်ဒ်သိးพระเจ้าန့ၣ် နာ်ဝဲသပှၢ်တၢၢ်လၢအအိၣ် ဒီးတၢ်ပိာ် ဝဲဒီးพระพุทธศาสนา พระรัตนตรัย พระพุทธ พระธรรม พระสงฆ์ พระรัตนตรัย พระพุทธเจ้า ပကိးလၢ အသိသ့ၣ်အစိကမီၤ နာ်သပှၢ်တၢၢ် နမ့ၢ်စူၢ်မ့ၢ်တုၤလီၤ မၤတၢ်မံၤဂ့ၤ နစူၢ်တုၤလီၤစးတုၤလီၤန့ၣ် အပိာ်သပှၢ်တၢၢ်, နမ့ၢ်ဒ့မုၣ်ဒ့ဒီးန့ၣ် တပိာ်နီတကးဘၣ်. တၢ်ကိးမံၤကိးကးလီၤ တမံၤဂ့ၤတကးဂ့ၤ လၢပစူၢ်ပနာ်တၢ်ဘူၣ်တၢ်ဘါ တၢ်မံၤဂ့ၤကးဂ့ၤ, အပိာ်လၢညါလီၤ အပိာ်လၢ နစးတုၤလီၤဒီး နစူၢ်တုၤလီၤ နစးတုၤလီၤ နဖးသပှၢ်တၢၢ်, အန့ၣ်တၢ်ကိးမံၤကိးကး, မ့ၢ်ယၤတီၢ်ခဲန့ၣ် တၢ်ထုဆူၣ်ထုစးပှၤရး အကဲဒၣ်ဝဲတၢ်ဆၢကတီၢ်ဟဲတုၤဒၣ်ဝဲ, တဲဖးဝဲလၢညါလံ ဆူညါပၤန့ၣ် ပှၤကညီန့ၣ် အမ့ၢ်တအိၣ်ဒီးတၢ်ဂ့ၤတၢ်ဘၣ် ပကိးလၢ คุณธรรม จริยธรรม ศีลธรรม လၢၤဘၣ်န့ၣ် တၢ်ကိးမံၤကိးကးန့ၣ်ဒီး အကဒ့မုၣ်ဒ့ဒီဝံၤဒီး တၢ်ပကိး တၢ်ပျီပူၤကဟဲနုာ်ရး ဒ်သိး မ့ၢ်ဒ်သိးပလိၤပစီၣ် ပမ့ၢ်တဲဒ်သိးလၢ ပတဂၤပှၤကညီန့ၣ် ပကိးမ့ၢ်တဲလၢစိၤ တဲလၢကၠီၣ်တဲၣ် တဲလၢတၢ်ကတိၤလၢတၢ်ပျီန့ၣ် ပကိးလၢ ภูมิต้านทาน န့ၣ် ပ ภูมิต้านทาน တအိၣ်ဘၣ်. ဒ်သိးပှၤတဂၤန့ၣ် န ภูมิต้านทาน မ့ၢ်တဆူၣ်ဘၣ် နတၢ်ကၠူတၢ်ဆါမ့ၢ်တၢ် လၢတၢ်ပျီန့ၣ် ဟဲနုာ်နၤညီ, တစိၢ်ဘၣ်န့ၣ်မံ တစိၢ်ဆိက့န့ၣ်မံ ဘၣ်တမုာ်ဘၣ်ကျါ ထါမ့ၢ်ကူမ့ၢ်ကဆှဲ, အန့ၣ် ภูมิต้านทาน မ့ၢ်ကး ပှၤကညီလၢအ ภูมิต้านทาน အိၣ်န့ၣ် တဘၣ်တၢ်နီတမံၤဒီး တဆိမုာ်တဆိက့ ကးဃီန့ၣ် ပသူၣ်ပသး ပတၢ်အိၣ်တၢ်ဆိးန့ၣ် ပ ภูมิต้านทาน မ့ၢ်တအိၣ်ဘၣ်, တၢ်လီၤတံၢ်မ့ၢ်တအိၣ်ဘၣ်, တၢ်တုၤလီၤမ့ၢ်တအိၣ်, တၢ်သ့ၣ်ညါ တၢ်နၢ်ပၢၢ် တၢ်ခီဖျိမ့ၢ်တဂၢၢ်ဘၣ်, ဒီးတၢ်ဟဲလၢပမဲာ်ချံပထံၣ်တၢ် နၢ်ပနၢ်ဟူတၢ်, အန့ၣ်မ့ၢ်န့ၢ်ကးဝံၤဒီး ဒ့မုၣ်ဒ့ဒီက့ၤန့ၣ် ခီပညီတလီၤတံၢ်လီၤဆဲးလၢ တပိာ်လၢ တကးဃီန့ၣ်က့ၤ, အန့ၣ်ပ ภูมิต้านทาน တအိၣ်ဘၣ်, ပမၤဒ်လဲၣ်ကးလၢ ပ ภูมิต้านทาน န့ၣ်ဆူၣ် မၤနၢၤက့ၤတၢ်ကဃၢၤ မၤနၢၤက့ၤတၢ်လၢ အဟဲလၢပခိၣ်ပဃၢၤ, တၢ်ဟဲလၢပခိၣ်ပဃၢၤ ဟဲဒၢခိၣ်ဒၢဃၢၤကိးပှၤ တၢ်မုာ်ဟဲကိး တၢ်ဃၢ်ဟဲကိး, န့ၣ်တဲမၤလိာ်ပှၤလံ တဘၣ်စူၣ်အီၤ တဘၣ်နာ်အီၤရၤလဲၣ်ဘၣ်, ကနာ်မ့ၢ်စူၣ်မ့ၢ်နာ်ဒီးဆိကမိၣ်အီၤကစၢၢ် ကယၤအီၤကစၢၢ် พิจารณา ကစၢၢ် လီၤတံၢ်လီၤဆဲး, တုၤဝံၤလၢကကနၣ် မ့ၢ်နၣ်ဒၣ်စံၣ်နၣ်နၣ်ကၠိနၣ်ချ့နီၢ်ကဆီဒီးဘၣ်ဘျီန့ၣ် မၤသးဒ်န့ၣ် ကဲထီၣ်က့ၤတၢ်စံၣ်စၢ်တၢ်ဖးဒဲး, ကဲထီၣ်က့ၤတၢ်လီၤဃူတၢ်လီၤဃီၣ်ရၤ ပှၤကူပှၤကညီတခဲန့ၣ် တဲာ်မုၢ်တဲာ်ဖးလီၤဃူလီၤဃီၣ် ဒီးတၢ်ဘူၣ်တၢ်ဘါလၢအဂီၢ်, တၢ်လၢ การบ้านการเมือง လၢအဂီၢ်, လၢတၢ်အိၣ်တၢ်ဆိးအု ခုၣ်ထီၣ်ခုၣ်လီၤ ကဲထီၣ်က့ၤတၢ်ကီတၢ်ခဲ ဝံၤဒီးပှၤကညီသူၣ်စးန့ၣ် တအိၣ်လၢတၢ်ဘူၣ်တၢ်ဘါ တအိၣ်လၢတၢ်သိၣ်တၢ်သီလၢၤဘၣ်ဒီး တဲာ်မုၢ်တဲာ်ဖး အီမူအီကွဲ တၢ်ဂ့ၤန့ၣ် တဲဝဲလၢအအၢ, တၢ်အၢန့ၣ် တဲဝဲလၢအဂ့ၤ, တၢ်ဘၣ်န့ၣ် တဲတဘၣ်, တၢ်တဘၣ်န့ၣ် တဲဝဲဘၣ်, ဝဲကကဲထီၣ်က့ၤတၢ်လီၤဃူတၢ်လီၤဃီၣ် တၢ်စံၣ်စၢ်ဖးဒဲး တၢ်တမုာ်တခုၣ်ထီၣ်လၢဇံၣ်လၢဃီလၢထံလၢကီၢ် ခုၣ်ထီၣ်ခုၣ်လီၤ, ခုၣ်ထီၣ်ခုၣ်လီၤ န့ၣ်တၢ်မူတၢ်ကွဲန့ၣ် တမ့ၢ်တၢ်ဂ့ၤဒီးမၤဝဲဒၣ်ပြီပြီ ကဲထီၣ်က့ၤတၢ် တဲတၢ်နၢ်တပၢၢ်လၢ တခီဖျိတၢ်လၢ တမၤစကံၢ်စကီတၢ်လၢ ဝံၤဒီးကဲထီၣ်က့ၤတၢ် တမုာ်တခုၣ်လၢဇံၣ်လၢဃီလၢထံလၢကီၢ်လၢဘီလၢမုၢ်, ပှၤကညီန့ၣ်အိၣ်တ့ၢ်တၢ်ဆိကမိၣ်, ဆိကမိၣ်ရး ความเครียด အိၣ်ရးထီၣ်, တၢ်နမုာ် တၢ်နၢ်ပၢၢ်တၢ်ခီဖျိတပီၢ်အိၣ်လၢၤ, လီၤပျံၤသးဖုးဘၣ်ယိၣ်သးအုး, ပှၤကညီန့ၣ်ဒီးတၢ်သ့ၣ်ညါဒီးသ့ၣ်ညါရး ခုၣ်ထီၣ်ခုၣ်လီၤ, န့ၣ်တၢ်သ့ၣ်ညါခါဒီးရး ကီၢ်ကၠီၣ်တဲာ်န့ၣ် ပှၤကညီလၢအဖျိထီၣ်တၢ်လၢ လၢညါခါန့ၣ် ကၠိတပီၢ်အိၣ်ဘၣ်, ပှၤကညီအဂ့ၤရး, ဒီးခဲန့ၣ်ကၠိခါန့ၣ်ဒီးရးကဆီ တ ตำบล န့ၣ် ကၠိအိၣ်ပှဲၤဖျုးလီၤ, တ อำเภอ န့ၣ် ကၠိအိၣ်ပှဲၤဖျုးလီၤ, တ จังหวัด န့ၣ် ကၠိဒီးန့ၣ်ပှဲၤဖျုးလီၤ, ကၠိလၢအဖးဖီ ကၠိလၢအထီ, တၢ်တဲ โรงเรียนประถม มัธยม တုၤလၢ อุดมศึกษา มหาวิทยาลัย အိၣ်ဒီး รัฐ အိၣ်ဒီး เอกชน လၢခုၣ်ထီၣ် ဒ်မ့ၢ်ကံၢ်မဲန့ၣ် မဟါလါန့ၣ်အိၣ်ပှဲၤတီလီၤ, ဘျုးလၢ်တီ ခုၣ်ထီၣ်ခုၣ်လီၤ ထဲအ ผลิต ပှၤက အကဲ โรงงานผลิต ပှၤကညီလၢအတၢ်သ့ၣ်ညါ ပရိญญาตรี ปริญญาโท ปริญญาเอก လၢထဲပှၤကညီဒ်အမၤလိတၢ်စ့ခဲလၢာ်, တၢ်သ့ၣ်ညါန့ၣ်လၢ တၢ်သ့ၣ်ညါခါန့ၣ်ဒီးရးကဆီ ဒီးတၢ်ဂ့ၤတၢ်ဘၣ်လၢတၢ်သိၣ်တၢ်သီန့ၣ် အိၣ်ဒီးက့ၤ လၢဃိာ်လၢဝၣ်လၢကၠိန့ၣ် လၢပကဲတၢ် ကွၢ်လီၤသူၣ်ကွၢ်လီၤသးန့ၣ် အိၣ်ခုၣ်ထီၣ်က့ၤ နယပှၤကညီလၢက မၤလိတၢ်လၢအဂ့ၤလၢအဘၣ်န့ၣ် မၤဂ့ၤသးခါန့ၣ် အိၣ်စှၤလီၤစှၤလီၤ, လၢအမၤစ့သးန့ၣ် ရးထီၣ်ရးထီၣ် အန့ၣ်တၢ်မၤသးဒ်အံၤ မ့ၢ်ဆိကမိၣ်ကွၢ် လၢတၢ်ဟူးတၢ်ဂဲၤဒီးခဲအံၤ တၢ်မၤသးဒ်လဲၣ်. တၢ်မၤအသး တၢ်ဆီကလဲၤအသး အန့ၣ်ဒီး ပကဘၣ်အိၣ်က့ၤဒီး ဒ်လဲၣ်ကလီၤ, လၢပကအိၣ်မုာ်အိၣ်ခုၣ်က့ၤ, အိၣ်မုာ်အိၣ်ခုၣ်ဒ်လဲၣ်ကလီၤ. အကဲတၢ်ဖးကၠါတခါလၢ ပကဘၣ်ဆိကမိၣ်လီၤက့ၤ ပသးတဂၤဒီးတဂၤ, တဂၤဒီးတဂၤ, ဘၣ်ဆိကမိၣ်, ဘၣ်ကယၣ်, မ်ယၤမိၢ်ဂၤဖါတံၢ်ဖံဖုပုၢ်ဝဲၢ် လၢန့ၢ်ကနၣ်ဒီးတၢ်သိၣ်တၢ်သီ, န့ၢ်ကနၣ်ဒီးလၢပတဲစကံၢ်စကီလၢတၢ်သိၣ်တၢ်သီန့ၣ် ကဲထီၣ်ပတၢ်ဆိကမိၣ်, ကဲထီၣ်ပတၢ်ကယၣ်, ပကဘၣ်ဆိကမိၣ်ထံဆိကမိၣ်ဆး အမ့ၢ်တပှၢ်တၢၢ်တၢ်မၤသးန့ၣ် ပခိၣ်ပဃၢၤယတၢ်မၤသးဒ်အံၤဒ်န့ၣ်, မ့ၢ်ဆ့ၣ်ဂီၤဟါ, တၢ်တဲာ်မုာ်တဲာ်ဖး, တၢ်လီၤ, ပကီ တၢ်လီၤဖး တၢ်ကၠီစုလီၤသး လၢပကဲပှၤကူပှၤကညီ, ခုၣ်ထီၣ်ညီတမံၤတမံၤ တကးတကး ပဘၣ်တိၢ်ထံတိၢ်ဟီကလၢက့ၤသးဒ်လီၤ. မ့ၢ်ဒ်ပှၤကညီတကနၣ်တၢ်သိၣ်တၢ်သီနီတခီဘၣ်, တကနၣ်ဝ့ထယုၢ်ဘၣ်, အိၣ်ဒ်န့ၣ် ဖီ တၢ်လၢတၢ်သးလီၤတၢ်သးဘၣ် ပကိးလၢ မ့ၢ်တဲလၢတၢ်သိၣ်တၢ်သီကွီၢ်လၢပသးစနာ် ပကိးလၢ กิเลส กิเลสตัณหา กิเลสตัณหา กิเลสความทะยานทะอยาก တၢ်သးလီၤ, တၢ်သးလီၤရး, နမ့ၢ်တၢ်ကၠဲနကစၢ်န့ၣ်ဒီး လဲၤတံၢ်တံၢ်အီၤ, လဲၤဖီၣ်တၢ် တၢ်လၢတၢ်အဒိၣ်တုၤလၢအအိၣ်ဒီးပှၤ ဖီၣ်ညါလီၤ. ဖီၣ်မဲာ်ချံ, မဲာ်ချံထံၣ်တၢ်လၢစးလီတၢ်, နးနးဟူ, နးဒ့ နၢတၢ် နၢမူနၢဃ့, ပျဲအီၣ်တၢ်လၢအဂံၢ်အဆၢ, လိၤစီၤစးလီတၢ် အမုာ်တၢ်ကဖုၣ်, စးန့ၣ် ဘၣ်မၤတၢ်လၢတၢ်ဘၣ်စး ဒီးလဲၤဖီၣ်က့ၤ, ပမ့ၢ်တခီဖျိတၢ်နီၢ်ကီၢ်ဘၣ်, အန့ၣ်မၤသးန့ၣ်, အန့ၣ်လၢတၢ်မုာ်ပစးလီ, ပကတဲပှၤကညီန့ၣ် စးလီတၢ်မုာ်, တၢ်မုာ် မ့ၢ်တၢ်မုာ်န့ၣ် ပမ့ၢ်တဲလၢတၢ်ပျီပူၤ လၢပအိၣ်ပဆိးမုၢ်ဆ့ၣ်ဂီၤဟါ, ပအိၣ်ဒၢဒၢလီၢ်အိၣ်တကဲပှၤကူပှၤကညီန့ၣ် ခုၣ်ထီၣ်ခုၣ်လီၤတၢ်မုာ်ရၣ် ပမ့ၢ်ဖး ပကိးဖးဖှိၣ်ဧါ, အအိၣ်ဝဲဒၣ်ဆၢကၠး ဆၢကထၢန့ၣ်, တၢ်မုာ်လၢတၢ်ပျီပူၤန့ၣ် အကိးဝဲလၢ กามสุข สุขเนือง นิจเนือง ด้วยกาม กาม န့ၣ် ဘၣ်ဃးလၢ တၢ်လၢအဘၣ်စး တၢ်ဖိဃၢ်ဟီၣ်ခိၣ်ချၢ, တမ့ၢ်ထဲပှၤကညီဘၣ်, တမ့ၢ်ထဲ အလဲၤလၢတၢ်ဖိဃံဖိဃၢ်ဆွ့, အအိၣ်ဒီး กามสุข สุขในกาม တၢ်စူၢ်ဘၣ် တၢ်စးဘၣ်အန့ၣ် တၢ်မုာ်တခါ, မ့ၢ်မုာ်စံၣ်မုာ်ထၢတသ့ၣ်ညါဘၣ်. တၢ်မုာ်ဒီးခံကထၢန့ၣ်, တၢ်မုာ်ကီးကီးလၢ ฌาน လၢ ฌานสุข สุขเนื่องจากฌาน ခီပညီလၢတၢ်ယံာ်, တၢ်မုာ်လၢတၢ်ယံာ်, အန့ၣ်ခါန့ၣ် တၢ်မုာ်လၢတၢ်န့ၢ်ဘၣ် လၢဘၣ်စးန့ၣ် ပကိးလၢ กาม ခါန့ၣ် တၢ်ဘၣ်စး, အန့ၣ်ပှၤကညီအတၢ်မုာ် တၢ်ဖိဃၢ်အတၢ်မုာ်, မ့ၢ်တၢ်မုာ်အံၤခါန့ၣ် တၢ်မုာ်တစိၢ်တလီၢ် မုာ်တကဲးတမှဲး မုာ်တစံၣ်တထၢဧါ, မ့ၢ်ထီၣ်ဒီးတကဲးဒီးန့ၣ် ฌานสุข န့ၣ် สุข လၢတၢ်ယံာ်, တၢ်နၢ်ပၢၢ်, ဒ်သိးပစူၢ်ယံာ်စးယံာ်, နၢ်ပၢၢ်ခီဖျိတၢ်, အိၣ်ဒီးတၢ်ဂ့ၤတၢ်ဘၣ်န့ၣ် အန့ၣ်တၢ်မုာ်ဒီးတကထၢ, တၢ်မုာ်နီၢ်ကီၢ်လၢ တဘၣ်တိၢ်နီၣ်တၢ်နးလၢၤဘၣ်, တဘၣ်ဟဲခုၣ်ထီၣ်လၢၤဘၣ်န့ၣ်, ခီပညီတၢ်မုာ်လၢတၢ်ချံၣ်သပှၢ်တၢၢ်, ပကိး นิพพานสุข, အန့ၣ်ခါန့ၣ် အတၢ်မုာ်နီၢ်ကီၢ်ထီထူၣ်, မ့ၢ်ပှၤကညီကတုၤပှဲၤဂၤပှဲၤ ဒ်လဲၣ်ကလဲၣ်တီတဘၣ်ဒံး, အန့ၣ်အိၣ်လၢတဂၤတဂၤ, အန့ၣ်ခါန့ၣ် တၢ်ကလဲၤလၢအစံးလၢအထီ, အန့ၣ်တၢ်မုာ် ဒီးမုၢ်ဆ့ၣ်ဂီၤဟါန့ၣ် ပအိၣ်န့ၣ်မုာ်န့ၣ်ကီး ပစူၢ်ယံာ်စးယံာ်ဂီၤ အိၣ်ဒီး ฌาน အိၣ်ဒီး ญาณ ဂီၤတနီၤန့ၣ်ဂ့ၤလံ, မ့တမ့ၢ်အိၣ်ထဲတၢ်မုာ်လၢ ပအိၣ်ဒီးတၢ် အဂၤစူၢ်ဘၣ်စးဘၣ် မုၢ်ဆ့ၣ်ဂီၤဟါမၤဝံၤဒီးဝံၤ, ဝံၤဒီးပၢၢ်ထီၣ်ဒီး န့ၣ် ရံဝ့ၤရံဝီၤန့ၣ်, အန့ၣ်တၢ်မုာ်န့ၣ် အကျဲပူၤခုၣ်ထီၣ်ဒီးက့ၤ, အကျဲပူၤခုၣ်ထီၣ်က့ၤ, မ့ၢ်တၢ်နးန့ၣ်ဒီးရးခီ, မ့ၢ်တဲလၢတၢ်နးဒီး တဲနၤလၢတၢ်နး လၢပတိၢ်နီၣ်ဘၣ်မုၢ်ဆ့ၣ်ဂီၤဟါ, ဟ့ၣ်လၢပနၢ်ပၢၢ်ဝံၤ ပသ့ၣ်ညါအီၤတခါဒၣ်လၢအကဲတၢ်နး, အနးန့ၣ် ပဘၣ်ဆီကလဲၤဒ်လီၤ. န့ၣ် ဆိကမိၣ်အကဲကျဲဒီးတဘိဒီးက့ၤ လၢပသ့ၣ်ညါ, တဲဒ်သိးန့ၣ် တဲတၢ်နးတၢ်တမိၣ်သ့ၣ်ညါစ့ၢ်ဘၣ်, တတဲန့ၣ် နဘၣ်သ့ၣ်ညါ, နသ့ၣ်ညါဝံၤဒီး နကဘၣ်အဂၤ ဆှဲအီၤစ့, ပမ့ၢ်နၢ်ပၢၢ်အီၤန့ၣ် ဒ်သိးတၢ်တဲတၢ်အၢဒီးတၢ်ဂ့ၤ, တၢ်အၢတၢ်တမိၣ်တဲစ့ၢ်ဘၣ်, မ့ၢ်တမိၣ်တဲစ့ၢ် မ့ၢ်ဒီး ပဘၣ်သ့ၣ်ညါအီၤန့ၣ်, တခါအံၤအအၢအီၤ ပတမၤကီဘၣ်, တမ့ၢ်လၢ ပမ့ၢ်သ့ၣ်ညါဒီးပကဘၣ်မၤတမ့ၢ်, တဲနၤလၢတၢ်နးဒီး တဲဒၣ်တၢ်နးန့ၣ် ခုၣ်ထီၣ်ခုၣ်လီၤဒီးက့ၤ, မ့ၢ်ဖးဖှိၣ်နၤ တဲနၤအမံၤတဆံးလၢတၢ်ဆၢကတီၢ်နံၤညါအံၤ, အတခိၣ်မံၤန့ၣ် အကိးဝဲလၢ สภาวะทุกข์ န့ၣ် สภาวะทุกข์ န့ၣ် ทุกข์ประจำสังขาร လၢအိၣ် အကဲတၢ်နာ်လၢအိၣ်ဒီးပှၤကိးဂၤဖးလီၤ. တၢ်တဲလၢပှၤဖှီၣ်တုၤလၢပှၤဒိၣ်ပှၤထီ လၢပခုထီၣ်ဟီၣ်ခိၣ်ချၢတဘ့ၣ်ညါအံၤ တမ့ၢ်ထဲကီၢ်ကၠီၣ်တဲာ်ဘၣ်, ဒီးထံဒီးကီၢ်ဒီး โลกအံၤ အสภาวะทุกข์န့ၣ် တစးခီခဲလၢာ်, แม้แต่တၢ်ဖိဃံဖိဃၣ် ပစူၢ်ပနာ် ပဘူၣ်ပဘါက့ၤ မ့ၢ်ကၢ်ကၢ်မ့ၢ်လဲၣ် မ့ၢ်ထူမ့ၢ်ယွၤမ့ၢ် တၢ်စူၢ်တၢ်ပှၢ် တစးခီခဲလၢာ် အสภาวะทุกข์ အိၣ်ဝဲဒၣ်ခဲလၢာ်. สภาวะทุกข์န့ၣ် မ့ၢ်ကၢ်ကၢ်မံလီၤ. တၢ်တမံၤန့ၣ် ခုထီၣ်လံ. တၢ်နာ်လၢခုထီၣ်, ခုထီၣ်န့ၣ် ခုထီၣ်တၢ်နာ်, ခုထီၣ်နာ်ဝဲစ့ၢ် တၢ်ခုထီၣ်တနာ်ဝဲစ့ၢ်န့ၣ် ပှၤခုထီၣ်န့ၣ်နာ်ကျါအီၤ, တမ့ၢ်တၢ်ဘီၣ်ဘၣ်. နခုထီၣ်လံန့ၣ် ခုထီၣ်တၢ်နာ်လၢခုထီၣ်လံ. နဂၤလီၤလၢ ဒီးဆီဝဲလီၤလၢတၢ်ကဲမိၢ်န့ၣ် သ့ၣ်ညါ တၢ်ပတဲလၢတၢ်မိၢ်န့ၣ် တၢ်ပာ်န့ၣ် အကနၣ်စးတက့ၢ်, กระวนกระวาย အနၣ်ထုလၢအမိၢ်န့ၣ် နဂၤခုထီၣ် အတဘၣ်ကၠိဘၣ်ဆါဘၣ်လီၤ. ခုထီၣ်မုၣ်န့ၣ် ကအိၣ်တနီၤ စှၤကတၢၢ်တုၤ အဖိ ခုထီၣ်အဖိညီကီၢ်ကံ တကၠိတဆါနီတမံၤဧါ, ဒၢဒၢဒၢ တဘၣ်ကီတၢ် တဘၣ်ဆီၣ် အိၣ်အိၣ်ဒီး ဖိခုၣ်လီၤညီဖြဲ ခုၣ်လီၤလၢ တဘၣ်နးဒံးဘၣ်န့ၣ် ကအိၣ်အိၣ်တနီၤက့ၤ ကစှၤကတၢၢ်တုၤဒီး အိၣ်အါလၢတၢ်နာ်လီၤ. လၢဖိကခုၣ်ထီၣ်န့ၣ် ဘၣ်ဒၢဒီးအလါပှဲၤန့ၣ် နးနး တၢ်ဖိဃါန့ၣ်ဒ်န့ၣ်က့ၤအီၤ, ယကွၢ်လၢစီၤမံညီၤန့ၣ် အခုၣ်ထီၣ် ဆိဝဲဒၣ်န့ၣ် ငါတၢ်နးကျါ ဘၣ်အပျဲလ့ၣ်ညါန့ၣ်, အန့ၣ်တၢ်ခုၣ်ထီၣ်န့ၣ် တမ့ၢ်တၢ်ဘီၣ်ဘီၣ်ဘၣ်, နး, စလၢကဒိၣ်ထီၣ်ဒီးန့ၣ် ကွၢ်ဝဲဒၣ်န့ၣ် အန့ၣ်တၢ်နးပကိးလၢ ทุกข์ประจำสังขาร တခါ, ခုၣ်ထီၣ်ဝံၤလံ ခံခါတခါဒီးပှၢ်ဒီး ပှၢ်ဒီးပှၢ်ထီၣ် ပှၢ်ထီၣ် ပှၢ်ထီၣ် တပှၢ်န့ၣ် ဆိကမိၣ်န့ၣ် ကမုာ်ဒီး နမ့ၢ်ပှၢ်ဘျီဒီး မဲာ်ချံဒီးကွၢ်ဒီးတၢ်ပီထံၣ်လၢနၤဒီးပီတနၢ်ဟူတၢ်လၢ တၢ်လၢအဖျဲၣ်န့ၣ် လဲၤလဲၤပာ်လၢလဲၣ် တၢ်ကဟဲထုးကဆံၣ်နီၤ จากลูกก็โอย จากหนามก็โอย เหมือนดอกไม้โรย ไม่มีเกสร ယၤကီန့ၣ် ယၤကီတၢ်ပူတၢ်ဖီ ပှၢ်လီၤဘျီဒီးလီၤဆှု တၢ်ဖီဒီးဂ့ၤနီၤ အလါဒီးလါဂ့ၤ အဂီၤဒီးဂီၤဂ့ၤ အဘီဒီးဘီဂ့ၤ တုၤလၢအပှၢ်လီၤဘျီဒီး အသွံၣ်လီၤဂ့ၤ အဂီၤဒီးတဂီၤလၢ အဘီဒီးတဘီလၢ အခိၣ်မ့ၢ်ဒီးတကျၢၤလၢ လီၤကၢလီၤဆှုလီၤပလ့ၤ ပှၤကူပှၤကညီဒ်န့ၣ်က့ၤ ပှၢ်ဘျီဒီး တမ့ၢ်တၢ်မုာ်ဘၣ်. မ့ၢ်ကတဘၣ်တိၢ်နီၣ် ခုၣ်ထီၣ်လံဒီး ခုၣ်ထီၣ်လံဒီး တၢ်ပှၢ်န့ၣ်ဂၤတတိၢ်နီၣ် အတိၢ်နီၣ်ကိးဂၤ တိၢ်နီၣ်စံၣ် တိၢ်နီၣ်မီၢ် တိၢ်နီၣ်နး တိၢ်နီၣ်ဘီၣ် အိၣ်ဒီးလၢ ဟ့ၣ်ဒၢပာ်ကၠဲဒီးတဂၤတဂၤဒီးက့ၤ ပှၢ်တကးဒံးဘၣ်. အန့ၣ်ခံကၢ်ပှၢ်, သၢကၢ်ဒီးတၢ်ဆါဒီး တၢ်ဆိးက့ဒီး က့ ပှၢ်ဃီလီၤတဘၣ်ဆိးက့ဘၣ်န့ၣ်အိၣ်ကၢ်, ပှၢ်ဃီလီၤတဘၣ်ကၠိဘၣ်ဆါဘၣ်န့ၣ်အိၣ်ကၢ်. အဂၤတကထိန့ၣ် ကအိၣ်ဝဲတဂၤလၢပှၢ်, ပှၢ်လၢတဆိကမိၣ်ဆိးက့နီတမံၤဘၣ်, တၢ်တဲလၢခီၣ်မ့ၢ်ကၠီခံတုၤလၢခိၣ်ဆူခိၣ်စးန့ၣ် တကၠိတဆါညီနီတမံၤဘၣ်. ခုၣ်ထီၣ်ဒီးတတိၢ်နီၣ်ညီတၢ်ကၠိတၢ်ဆါနီတမံၤဘၣ်. အကအိၣ်ယပှဲၤဂၤလီၤ. အဃုနးကျါအီၤတခါအံၤ, အအိၣ်ဒီးကိးဂၤ, တဘၣ်တမံၤအဒီးဘၣ်တမံၤ, တဆါတမံၤအဒီးဆါတကး, အကဲတၢ်နီၢ်ကီၢ်, အကတၢၢ်ဒီး တၢ်သံဒီး, တသံဧါ တသံဧါ, တသံဧါနၤဒီးတကဲဒီး, မ့ၢ်သံက့ၤန့ၣ်ဒီး အပျူၤကဒံခီဒီး, ဒ်န့ၣ်ကးဒီး အန့ၣ်အကဲတၢ်နီၢ်ကီၢ်, တၢ်နး ပကိး ทุกข์ ပကိးလၢ สภาวะทุกข์ ပဘၣ်နၢ်ပၢၢ်အီၤ, တဂ့ၤသ့ၣ်ညါဝဲ, ပဘၣ်သ့ၣ်ညါ, သ့ၣ်ညါဝံၤနၢ်ပၢၢ်အီၤ, အီ, တၢ်ခုၣ်ထီၣ်လံဒီး, တၢ်ခဲန့ၣ် ပခုၣ်ထီၣ်လံအီၤအံၤ, ပပှၢ်ကဲတၢ်နီၢ်ကီၢ်, တၢ်ဆိးက့ကဲတၢ်နီၢ်ကီၢ်, တၢ်သံကဲတၢ်နီၢ်ကီၢ်, ဒီးတစံၣ်တထီဒီး တဂၤတဂၤတကၠိပှၤတစံၣ်ဒီး 70, 80, 80 န့ၣ်ဒီး ကလမၤလံအီၤ. မ့ၢ်တုၤလဲၤလၢ 80 အဘျဲၣ် တုၤလၢ 90 ဘျီဒီး အမဲာ်ဒ်သိးတဲမုၢ်ခီန့ၣ် ပှၤမဲာ်တကၠူတဆါဘၣ်ဒီးဂ့ၤညါ တမ့ၢ်အိၣ်စးဒ် 2000 3000 ဃီ အနံၣ် ဒ်သိးနးကံန့ၣ် မုၢ်ပံ မုၢ်မုၢ်ပံန့ၣ် ဒ်သိးအိၣ်ကဲဧါ, အိၣ်ကဲ မ့ၢ်တကၠူတဆါနီတမံၤဧါန့ၣ်, အိၣ်ညါဒ် တကးလီၤလီၤန့ၣ်အိၣ် တတိၢ်နီၣ်တၢ်နးက့ၤ တတိၢ်နီၣ်တၢ်ဆါက့ၤ အိၣ်နီၤဒ်န့ၣ်, အန့ၣ်ဒီးကမုာ်ဂီၢ်ညါ အတမၤသးဒ်န့ၣ်ဘၣ်ညါ, အတမၤသးဒ်န့ၣ်ဒီးဘၣ်ဆံး, ဆံးဒီးပူၤ, ပူၤဒီးပၢၢ်ထီၣ်ဒီးလၢအသီအမ့ၢ်ဒ်လဲၣ်ကလီၤ, အန့ၣ်အကဲတၢ်နီၢ်ကီၢ်န့ၣ် ပဘၣ်နၢ်ပၢၢ်အီၤ, ဘၣ်နၢ်ပၢၢ်အီၤ, ဘၣ်နၢ်ပၢၢ် ကီလၢဂၤတမၤသးဒ်န့ၣ်ကိးဂၤ, တုၤလၢပအိၣ်သ့ဒ် ပအိၣ်ဒ်ပမၤဒ်ဒီးမၤတၢ်လၢအဂ့ၤကတၢၢ်ထူၣ် မၤတၢ်လၢအကဲဘျုးကတၢၢ်ထူၣ်, အန့ၣ်န့ၣ် တၢ်မုာ်တၢ်ခုၣ်ကကိးဝဲဒၣ် တၢ်နးအိၣ်လံန့ၣ် ပကဘၣ်မၤဒ်လီၤ, လၢ ပကပှၢ်ပှၢ်ဒ်လဲၣ်ကလီၤ လၢကဂ့ၤလၢကမုာ်, ဆိးက့ဆိးဘျူး တၢ်ကၠူတၢ်ဆါမၤဒ်လဲၣ်ကလီၤ လၢက ဘၣ်ထီန့ၣ် အကျဲအပူၤအိၣ်ဒၣ်ဝဲ, စံးစံးဒ်ကလီၤ လၢကမုာ်, အန့ၣ် နၢ်ပၢၢ်အီၤတခိၣ်တကး စပာ်ဘၣ်တူ ခံကၢ်ထံကၢ်န့ၣ် အကိးဝဲဒၣ်လၢ ပကံနကးထူဒီး မ့ၢ်ပကံနကးထူန့ၣ် အကဲ တဲဝဲဒၣ်အကဲထူကၠီပၢၢ်တစိၢ်တလီၢ်ဝံၤလဲၤ လီၤမၢ်လီၤမၢ်, စိၢ်တလီၢ်ဝံၤလဲၤလီၤမၢ်ဂ့ၢ်, ဝဲတစိၢ်တလီၢ်, ဒ်လဲၣ်ကလီၤ ပကံနကးထူ ဒ်သိးတၢ်ထုကဖၣ်အိၣ်ဝဲဒၣ် โสกะปริเทวะทุกขะโทมนัสอุปายาสาปิ ဒ်သိးမ့ၢ်ထုကဖၣ်ဒၣ်အိၣ်ဝဲ, အခီပညီဝဲဒၣ်န့ၣ် အကဲ ဒ်သိး တၢ်နးလၢ စူၢ်ဟးဂီၤသးဟးဂီၤ ความเศร้าโศกร่ำไรรำพัน တမုာ်စူၢ်တမုာ်သးဘၣ်, စူၢ်ဟးဂီၤသးဟးဂီၤ, စူၢ်ဆံးသးဆံး น้อยใจ แค้นใจ သးပှံၢ်သးထီၣ် တၢ်သးလီၤတန့ၢ်ဘၣ်ဘၣ်, စူၢ်ဘၣ်သးဘၣ်တၢ်တန့ၢ်ဘၣ်ဘၣ်, ความผิดหวัง သးလီၤတၢ်ဒ်န့ၣ် တန့ၢ်တၢ်ဒ်န့ၣ်, အန့ၣ်ဒီးအိၣ်ဒီးကကဲတၢ်နးက့ၤ, တၢ်နးလၢ စူၢ်တမုာ်သးတမုာ် ဟီၣ်ဆံးစၢဆံး, ဒ်သိးဘၣ်နီၢ်နီၢ်တဲအၢ, သးလီတၢ်ခါန့ၣ်ဒီး ပသးလီတၢ်ခါန့ၣ်ဒီး တန့ၢ်ဘၣ်, တန့ၢ်ဘၣ်ဒီးသးဟးဂီၤ, ဟီၣ်ဃီဒီးစူၢ်ခဲသးခဲတၢ်ဒီး စူၢ်ဆံးသးဆံး น้อยใจ น้อยอก န့ၣ်, အန့ၣ်အကဲတၢ်နးယီၤ တမ့ၢ်တၢ် မ့ၢ်ယတၢ်နးအူန့ၣ် တမ့ၢ်အိၣ်စံၣ်အထၢဘၣ်, အိၣ်တစိၢ်တလီၢ်ဝံၤ လီၤမုၢ်လီၤမၢ်, ပၢၢ်ထီၣ်လၢအသီဒီး န့ၣ်ပှၤကညီတစိၢ်သးဟးဂီၤ တစိၢ်စူၢ်ဂ့ၤသးဂ့ၤ တစိၢ်ဟီၣ်တစိၢ်နံၤ, အန့ၣ်အကဲတၢ်နီၢ်ကီၢ်လၢ တဖိဃၣ် ဟီၣ်ခိၣ်ချၢအံၤခုထီၣ်န့ၣ် တိၢ်နီၣ်ဝဲဒၣ်, အန့ၣ်ပဘၣ်နၢ်ပၢၢ်, အန့ၣ်တၢ်နးလၢအအိၣ်ဒီးပှၤ, ဒီးပတိၢ်နီၣ်ဘၣ်ကိးဂၤ တိၢ်နီၣ်ဘၣ်ကိးဂၤဒီးက့ၤ, နဂၤလီၤတသးစိးကွၢ်, အိၣ်က မ့ၢ်တိၢ်အန့ၣ်ဂ့ၤကတၢၢ်တုၤ, ร่ำไรรำพัน ไม่สบายกาย ไม่สบายใจ น้อยใจ အိၣ်, အိၣ်တမ့ၢ်ယတခါန့ၣ် အိၣ်တစိၢ်တလီၢ် ဒ်သိးတၢ်သးထီၣ်န့ၣ် သးထီၣ်ပှၤဂၤန့ၣ်, ဘၣ်ဘျီနသးထီၣ်နဖိ, သးထီၣ်တစိၢ်တလီၢ်ဝံၤဒီး လီၤမၢ်ဂ့ၤ, သးထီၣ်ပမိၢ်ပၢ်အိၣ်, သးထီၣ်ကမိၢ်စ့ၢ်ကီး, အိၣ်တစိၢ်တလီၢ်ဒီး အိၣ်နံၤက့ၤဒီး, တိၢ်နီၣ်က့ၤဒီး ဘၣ်လၢကစၢ်တီဒီးလံ, န့ၣ် ความผิดหวัง အိၣ်က့ၤ ผิดหวัง ဒီး တမ့ၢ်ผิดหวัง ထီဘိဘၣ်ဒီး, တတီတထဲတတီဒီး စူၢ်သးမုာ်ထီၣ်ဂ့ၤ, န့ၣ် သးလီတၢ်ခါန့ၣ် တန့ၢ်ဘၣ် တန့ၢ်ဘၣ်မ့ၢ်ဝံၤဝဲ, အန့ၣ်ဒီးအကဲတၢ်နးလၢ အအိၣ်ဒီးပှၤကိးဂၤ, အိၣ်ဒီးပှၤကိးဂၤ, ပဘၣ်နၢ်ပၢၢ်အီၤ လ့ခါလဲၣ် ပဘၣ်မၤဒ်လီၤ. စးက นิพพททุกข์ န့ၣ် တဲဒၣ် ทุกข์เนืองนิต ทุกข์เนืองนิต န့ၣ် လဲၤကဲဒ်သိးလၢအံၤခါန့ၣ် အကဘၣ်ဃးဒ်သိးလၢ အဂၤ အအိၣ်ဒီးထီဘိ မ့ၢ်ဒီး ပဘၣ်မၤသ့ၣ်ညါစ့ၢ်ကီး ဒ်သိးတၢ်ကိၢ်တၢ်ဂၢၢ် အလဲၤလၢဝ့ထနါဒိၣ်ဆံး, တၢ်ကိၢ်တၢ်ဂၢၢ် တၢ်မိၣ်အီၣ်သးတၢ် အိၣ်ထီဘိ, ဒ်သိးပတန့ၢ်အီၣ်ဘၣ်န့ၣ် တၢ်သးဝံၤ တၢ်သးဝံၤန့ၣ် ဒ်သိးတၢ်ဂၢၢ်န့ၣ်မး အိၣ်ထီဘိ, ဒီးအိၣ်အိၣ်ဒီးလီၤမုၢ်လီၤမၢ်ဂ့ၤ, ဂီၤဂီၤတၢ်ကိၢ်ထီၣ်ဂ့ၤ, တၢ်ကိၢ်နီၢ်ဆီဒီးပပၢၢ်ဖးလိဧါ ပမၤဒ်လဲၣ်ကလီၤ အိၣ်လၢဟီၣ်အဲၣ်ဒီးအလီၢ်အချါဂ့ၤဝဲဒၣ် တၢ်ကိၢ် တၢ်ဂၢၢ်ဒီးပဘၣ်လုၢ်ယၢ်ဘၣ်ကါတၢ် ဆ့ကူၣ်ဆ့ကၤဒီးလီၤမၢ် မ့ၢ်ယအိၣ်ထီဘိယံၤ, န့ၣ် กระหายหิว အအိၣ်ဒီးပှၤကမၣ်လဲၤနံၤလဲၣ် တန့ၢ်အီၣ်ဘၣ်တၢ်ဘၣ်ဒီး စးဝံၤစး တန့ၢ်အီၣ်ဘၣ်ထံဧါဒီး တမိၣ်အီစးထံ ปวดอุจจาระปัสสาวะ အိၣ်ဒီးပှၤထီဘိ တမိၣ်အ့ၣ်စး ပဘၣ်အ့ၣ်ဆါ အ့ၣ်ဆါဝံၤဒီး ဘျါ တမိၣ်ဆံၣ်စး လဲၤဆံၣ်ဆါဝံၤဒီးဘျါ အန့ၣ်ကဲတၢ်နာ် ความทุกข์ ဒီးကိးဂၤ ဘၣ်အိၣ် နဂၤတတိၢ်နီၣ်ဘၣ်လီၤ တအိၣ်ဘၣ် ဘၣ်တိၢ်နီၣ်ကိးဂၤ အန့ၣ်နၢ်ပၢၢ် အန့ၣ်တၢ်နာ်လၢပဘၣ်ခုၣ်ဒီး တဘၣ်တမိၣ်အ့ၣ် တအ့ၣ်ဆါဆံၣ်ဆါဘၣ်တစဲး တအီၣ်ဘၣ်တၢ် တအီၣ်တၢ်ဘၣ်အိၣ်ဒ်န့ၣ်အိၣ်စဲးန့ၣ် အတစဲး ဘၣ်တိၢ်နီၣ် အံၤဂၤန့ၣ် ပကကိးဝဲဒၣ်လၢ นิพพาททุกข์ ทุกข์เนืองนิตย์ အိၣ်ဒီးပှၤထီဘိကိးဂၤ ပဘၣ်သ့ၣ်ညါအီၤဒီးက့ၤ အန့ၣ်ဒီး ပတိၢ်နီၣ်ကိးဂၤ န့ၣ် တဘၣ် ทุกข์ ဒီးအီၤဘၣ် အကဲတၢ်နီၢ်ကီၢ် လွံၢ်ကၠးတညါ พยาธิทุกข์ พยาธิ န့ၣ် ခီပညီတၢ်ကၠူတၢ်ဆါ တၢ်ဆိကမိၣ်ဆိက့း ทุกข์เกิดจากโรคภัยต่างๆ โรค တၢ်ကၠူတၢ်ဆါ တလီၤဂာ်လၢသးဒီးက့ၤ တၢ်နာ်လၢပတိၢ်နီၣ်တၢ်ကၠူတၢ်ဆါ ဘၣ်ဂၤခိၣ်စးဆါ ကီၢ်လ့မိၢ်ဆါ ဃၢဖၢဆါ တိၢ်နီၣ်တၢ်ဆါန့ၣ် မံတၢ်ဆါန့ၣ်ကၠး အန့ၣ်န့ၣ် တလီၤဂာ်လၢသးဘၣ် အကဲတၢ်နာ်တခါက့ၤ ဒီးပဘၣ်မၤလီၤစၢ်ဒ်လီၤလဲၣ် တၢ်ဆဲန့ၣ် တၢ်ဆါစံၣ်အိၣ်ခုၣ်ထီၣ်ခုၣ်လီၤ တၢ်ဂဲၤလီၤအိၣ်ခုၣ်ဘျုးလၢ်မံဘျုးလၢစၢ်ဒီး ဂဲၤလီၤတၢ်ဝံထံၣ်တၢ်ဒၣ်ဝဲလၢ ပဘၣ်မၤဘၣ်ထါအီၤဒ်လဲၣ်ကၠးလီၤ မ့ၢ်ယတိၢ်နီၣ်အတိၢ်နီၣ်ကိးလၢအဂၤ တိၢ်နီၣ်စံၣ် တိၢ်နီၣ်တၢ တိၢ်နီၣ်ဘီၣ် အန့ၣ်ကဲတၢ်နီၢ်ကီၢ်ပဘၣ်နၢ်ပၢၢ်အီၤ အန့ၣ်တၢ်နာ်လွံၢ်ကၠးတကၠး ယဲၢ်ကၠးတကၠးန့ၣ် สันตาปะทุกข์ สันตาปะทุกข์ ทุกข์เกิดจากกิเลส กิเลส ညါလီၤ တၢ်သးဘၣ် တၢ်နာ်ခုၣ်ထီၣ်လၢပသးလီၤတၢ် ความโลภ ความโกรธ ความหลง โลภ န့ၣ်တၢ်သးလီၤ โกรธ န့ၣ်တၢ်သးထီၣ် หลง တၢ်ဟးဖျိး ဟးဖျိးသူၣ်ဟးဖျိးသး သူၣ်ဟးဖျိးသးဟးဖျိး သးလီၤတၢ်တန့ၢ်ဘၣ်န့ၣ် အကဲတၢ်နာ်က့ၤ တၢ်သးထီၣ်န့ၣ် နဂၤတၢ်သးထီၣ်မုာ်လီၤ နမ့ၢ်သးထီၣ်တၢ်လၢမုာ် မဲာ်နံၤမဲာ်အ့အိၣ် တအိၣ်ဘၣ် သးထီၣ်တၢ်န့ၣ် မဲာ်နံၤမဲာ်အ့အိၣ်တအိၣ်နီတဂၤဘၣ် ပှၤကညီမ့ၢ်သးထီၣ်တၢ်န့ၣ် သးပှံၢ်သးထီၣ်တၢ် အကဲတၢ်နာ် အန့ၣ်ပတိၢ်နီၣ်ဘၣ်ကိးဂၤ မ့ၢ်မၤဒ်လဲၣ်ကၢ်လီၤ တၢ်တသးထီၣ်ဘၣ် အကျဲအပူၤအိၣ်ဒၣ်ဝဲဒီးက့ၤ မၤဒ်လဲၣ် တဘၣ်သးလီတၢ်ရၤလဲၣ်ဘၣ် သးလီတၢ်သးလီန့ၣ်အိၣ်ကိးဂၤ နမ့ၢ်တသးလီတၢ်နီတမံၤဒီးဂ့ၤဒီး မ့ၢ်ကၢ်တစ့ဘၣ်န့ၣ် မ့ၢ်စ့ဒီး မ့ၢ်တစ့ဘၣ်ဒီး ပမၤဒ်လဲၣ် လၢပသးလီတၢ်ဒီး သးလီကီးလၢအမိၢ်ဘၣ်ထးဘၣ်ကြၢးဘၣ်တၢ်ဘၣ်ဘၣ် သးလီတၢ်ရၤနီၢ်ဆီ ဒီးကဲတၢ်နာ် သးထီၣ်တၢ်ဒီးကဲတၢ်နာ် လီၤဆီဒၣ်တၢ်သူၣ်ဟးဖျိးသးဟးဖျိး တၢ်ဂ့ၤန့ၣ် တဲလၢအအၢ တၢ်အၢန့ၣ် တဲလၢအဂ့ၤ အန့ၣ်အီၤတၢ်ဟးဖျိး ဒ်သိးပှၤအီၣ်မူအီၣ်ကွၢ်န့ၣ် ကဲတၢ်ဟးဖျိးတကး အဆိကမိၣ်ဝဲတၢ်မုာ် ဆိကမိၣ်ဝဲတၢ်ဂ့ၤ တမ့ၢ်တၢ်မုာ်တၢ်ဂ့ၤနီတကး ဒီးမၢကဲထီၣ်က့ၤတၢ်နာ်တၢ်ကျံၤလၢတၢ်အိၣ်တၢ်ဆိး အန့ၣ်တမံၤ ဃုကးတကးန့ၣ် วิปากทุกข์န့ၣ် ทุกข์เกิดจากกรรมเก่า ตามมาให้ผล တၢ်နာ်လၢတၢ်ဂံၢ်တၢ်ဆၢ တၢ်ဒဲးဘူၣ်ဒဲးဘးလၢအဟဲတုၤဘၣ် တၢ်တဂ့ၤခုထီၣ်ဘၣ်ဘျီန့ၣ် ဘျီဒီးပှၤကညီလၢအတၢ်ဒဲးဘးဒၣ်ဝဲန့ၣ် တၢ်ဂံၢ်တၢ်ဆၢ အလၢတၢ်ဂံၢ်တၢ်ဆၢန့ၣ် တၢ်နာ်လၢတၢ်ဂံၢ်တၢ်ဆၢ တၢ်ဂံၢ်တၢ်ဆၢန့ၣ် အိၣ်ဝဲခံကးန့ၣ် တၢ်ဂံၢ်တၢ်ဆၢလၢအဂ့ၤ ဒီးတိၢ်နီၣ်တၢ်မုာ် တၢ်လၢထီၣ်တၢ်ပှဲၤထီၣ် တၢ်ဂံၢ်တၢ်ဆၢလၢအအၢအသီ ပကိးလၢတၢ်ဒဲးဘူၣ်ဒဲးဘး တၢ်ဘူၣ်ဒီးတၢ်ဒဲးဘး တၢ်ဘူၣ်မ့ၢ်ဆၢနၤ ဒီးနတိၢ်နီၣ်တၢ်မုာ် တၢ်ဒဲးဘးမ့ၢ်ဆၢနၤ ဒီးနတိၢ်နီၣ်တၢ်နာ် တၢ်နာ်လၢပမၤဖးလၢညါန့ၣ် กรรมเก่า န့ၣ်တလီၤဂာ်လၢသး အန့ၣ်ဒီးအကဲဒၣ်ဝဲတဂၤတဂၤဒီးက့ၤ လၢပခုထီၣ်ပတိၢ်နီၣ် တဂ့ၤတိၢ်နီၣ်ဒီးတိၢ်နီၣ် မၤတသ့ မၤပူၤဖျဲးလၢတပူၤဖျဲးနီတခီလၢၤဘၣ် န့ၣ် အန့ၣ်ပကိးလၢ တၢ်နာ်ခုထီၣ်လၢ တၢ်ဂံၢ်တၢ်ဆၢဒၣ်ဝဲတဂၤတဂၤ အအိၣ်ဒီးတက့ၢ် လၢ အဟဲဆၢနၤလံ လၢပမၤဖးလၢညါဃၣ် အန့ၣ်တၢ်မၤသးန့ၣ် လၢ တၢ်ဂံၢ်တၢ်ဆၢတၢ်နာ်လၢအခုထီၣ်လၢ တၢ်ဒဲးဘးခါန့ၣ် ပဘၣ်မၤလီၤမၢ်ဒ်လဲၣ်ကလီၤ. မၤလၢပဘၣ်မၤဂ့ၤတၢ်နံၤညါအံၤ ဂ့ၤကတၢၢ်ထူၣ် မ့ၢ်ဝဲလၢခဲ ခီၣ်ဆူညါပၤဒီး ပတတိၢ်နီၣ်တၢ်နာ်လၢၤဘၣ်. ပမ့ၢ်မၤဒ်တၢ်နးလီၤကထၢလီၤကထၢလီၤကထၢဒီး လၢညါကၠိနးလံန့ၣ်, တၢ်ကၠိညါအံၤနးဒီး ခဲကီၢ်ကၠိဒီးကနးဒီး မၤသးဒ်န့ၣ်, အန့ၣ်န့ၣ် အအိၣ်တၢ်နးလၢတၢ်ဝံတၢ်ဆၢဒီး တမံၤဒီးက့ၤ, နွံကၠၢ်တကၠၢ်န့ၣ် စဟခတทุกข์ တဲဒၣ်, အံၤခါန့ၣ် ทุกข์เกิดจากโลกธรรมแปด โลกธรรมแปดန့ၣ် အိၣ်ညါမံၤလီၤ. โลกธรรมแปด အဝဲဃိးကၠၢ်န့ၣ် တၢ်မုာ်, တၢ်မုာ်, တၢ်န့ၢ်ဘၣ်, တၢ်န့ၢ်ဘၣ်, ဃီဃီလၢတၢ်လီၤမၢ် န့ၢ်ဘၣ်, ได้ลาภเสื่อมลาภ ได้ยศเสื่อมยศ สรรเสริญนินทาทุกข์สุข တၢ်န့ၢ်ဘၣ်, တၢ်န့ၢ်ဘၣ်န့ၣ် နကန့ၢ်ဘၣ်, ဒီးကလၢာ်ဒီးက့ၤ တၢ်လၢာ်အိၣ်ဒီးက့ၤ, တၢ်စ့တၢ်ပၢၢ်ကြၢး တၢ်ဒွံးဒွဲၣ်အိၣ်ဒီးက့ၤ, တၢ်မုာ်အိၣ်တၢ်နါအိၣ်ဒီးက့ၤ, အန့ၣ်တဂၤတဂၤန့ၣ် ပတိၢ်နီၣ်ဘၣ်ကိးဂၤ, တိၢ်နီၣ်အါတိၢ်နီၣ်စှၤ လၢပတိၢ်နီၣ်မုၢ်ဆ့ၣ်ဂီၤဟါလၢโลกธรรมတခါအံၤ အခုထီၣ်ရပှၤ, ဘၣ်ဂၤဒီးန့ၢ်ဘၣ်တၢ်စံးထီၣ်တၢ်ပၢၢ်ကြၢး, ဘၣ်နီတဘျီဘျီဒီး အလီၤ, တၢ်ဒုးဒုးတၢ်ဒုးဒွဲၣ်အိၣ်ဒီး, တိၢ်နီၣ်တၢ်နးဝံၤ တိၢ်နီၣ်တၢ်မုာ်, အိၣ်ဒၣ်ဝဲဒ်န့ၣ်, ကိးလၢဂၤ, အန့ၣ်တမံၤ နးဒီးတမံၤဒီးနးလၢ อาหารปริเยกถิทุกข์ ဒီး ทุกข์เกิดจากการหาอาหาร တၢ်နးလၢပဘၣ်ဃုအီၣ်ဃုအီန့ၣ်, ကိးလၢဂၤဒ်န့ၣ်ဒၣ်က့ၤ, မ့ၢ်တန့ၢ်အီၣ်ဘၣ်န့ၣ်ဒုး နး, လၢတၢ်အီၣ်တၢ်အီခါန့ၣ် ကိးလၢဂၤန့ၣ်ဘၣ်အီၣ်, တၢ်ဖိဃၢ်န့ၣ်ဒ်န့ၣ်က့ၤ, အကဘၣ်အီၣ်ဘၣ်အီ မ့ၢ်တအီၣ်ဘၣ်ဘၣ်တၢ်န့ၣ်လၢကိးဂၤန့ၣ် နထီန့ၣ်နလုၢ်အီၤန့ၣ် မ့ၢ်တုၤလၢတၢ်မိၣ်အီၣ်စါဆၣ်လၢဒီးကိးဂၤန့ၣ် ကီကီ မ့ၢ်ထီ မ့ၢ်ဆီ မ့ၢ်တၢ်ဖိဃံ တၢ်ဖိဃၢ်ဟးဃုအီၣ်ဂၤဆၣ်န့ၣ် တၢ်တၢ်ဖးနးယဲၢ်, မ့ၢ်ကွၢ်ဒီးလၢစးလခဒံန့ၣ်, ဟးအီၣ်လီၤဂၤတၢ်န့ၣ် တဘီၣ်စိအိၣ် မ့ၢ်ခ့ယုၢ်ဟးဖီၣ်ဂီၤ, တၢ်ဖိဃံတၢ်ဖိဃၢ်န့ၣ် အီၣ်လီၤဂီၤစါန့ၣ်, အတန့ၢ်အီၣ်ဝဲဒၣ်တၢ်ဖးနးဒၣ်က့ၤ, ပှၤလၢပဃိာ်ဖီၣ်ပအီၣ်န့ၣ် အတၢ်နးဒီးက့ၤ, ယကဲပှၤကူပှၤကညီ ပဟးဃုအီၣ်ဃုအီန့ၣ် ပနးကျါက့ၤ, တန့ၢ်အီၣ်ဘၣ်ဒီးဘၣ်ဟးဃုလၢအီၣ်, အီၣ်ဒီးတၢ်ဖိဃံ အီၣ်ဒီးတၢ်ဖိဃၢ်န့ၣ် အတၢ်နးဒီးက့ၤ, အန့ၣ်တၢ်နးလၢတၢ်အီၣ်တၢ်အီခါအံၤ ဘၣ်မၤမုာ်ဘၣ်မၤဝဲဖဲလၢတၢ်အီၣ်တၢ်အီ, အန့ၣ်တၢ်နးလၢတၢ်အီၣ်, ဘၣ်ဟးဃုအီၣ်တၢ်အီၣ်, မ့ၢ်တန့ၢ်တအီၣ်တၢ်ဒီးအိၣ်တသ့ဘၣ်အီၣ်, အန့ၣ်ကဲတၢ်နးတကးဒၣ်က့ၤ, လၢတၢ်ဖိဃၢ်ဟီၣ်ခိၣ်ချၢအတၢ်နးဒီးတမံၤဒီးက့ၤ, အန့ၣ်တၢ်နး, ခွံကၠးတကးန့ၣ် วิวาทะมูลกทุกข์ တဲဒၣ် ทุกข์เกิดจากการทะเลาะวิวาท တၢ်နးလၢတၢ်အ့ၣ်လိာ်တိလိာ် နကလီၤအ့ၣ်လိာ်တိလိာ်သးဝံၤအတၢ်မုာ်ဝဲ, တၢ်မုာ်လၢနအ့ၣ်လိာ်သး အတိၢ်ဘၣ်, မ့ၢ်အ့ၣ်လိာ်တိလိာ်သးန့ၣ်ဒီး တမုာ်ဘၣ်, အကဲတၢ်နးတမံၤဒီးက့ၤ, တမ့ၢ်နးထဲပှၤအ့ၣ်လိာ် နကစၢ်အ့ၣ်လိာ်သးန့ၣ် ကဲတၢ်နီၢ်ဆူၣ်နးစါတၢ်နးတခါလံ ပှၤကညီလၢအိၣ်လၢခိၣ်တဃၢၤဒ်သိး နကဲမိၢ်ကဲပၢ်န့ၣ် ဖိလံၤမ့ၢ်အ့ၣ်လိာ်သးဒီး နတၢ်နးသးဒီးက့ၤ, အ့ၣ်လိာ်တိလိာ်သးတဘၣ်တီထဲတဘၣ်လိာ်တီဘၣ်န့ၣ် အကဲတၢ် တမ့ၢ်ကဲความสุขဘၣ် ความทุกข์မုၢ်နီၤ, တၢ်အ့ၣ်လိာ်တိလိာ်န့ၣ် ကဲတၢ်နးတၢ်တမုာ်ဘၣ်, လၢတၢ်အ့ၣ်လိာ်တိလိာ်သး နလၢအကတၢၢ်ဒီး ทุกขัน ทุกขัน အကဲတၢ်နးလၢ အစဲဘုး, တၢ်စဲဘုးလၢ ขันธ์ห้า, ขันธ์ห้าအိၣ်ညါမ့ၢ်လီၤ, รูป တၢ်နးလၢ ပမ့ၢ်ထံၣ်တၢ်န့ၣ်, ပรูปန့ၣ် ခီပညီပမဲာ်ထံၣ်, တၢ်ထံၣ်လၢမဲာ်, ထံၣ်န့ၢ်မံသးလီၤ နွံကၠး ထံၣ်န့ၢ်မံသးလီၤန့ၢ်မံ အန့ၣ်န့ၣ် တၢ်နးလၢ ဒီးလၢ ขันธ์ห้า, เวทนา, เวทนาန့ၣ် ဒ်သိးတဲမ့ၢ်န့ၣ် တၢ်ကိၢ်မ့ၢ်တၢ်ဂၢၢ် สุขกายทุกข์กาย န့ၣ် ပ မုၢ်ဆါ ဒီးအိၣ်, မုၢ်ဆါန့ၣ်ဂ့ၤလံဒီး နးစးဒီး ပလိၤပစီၣ်ဒ်သိး ပဆိကမိၣ်ဆိက့ ဘျါက့ၤ, สุขกาย တဆိကမိၣ်တဆိက့နီတမံၤဧါ, န့ၣ်ဂ့ၤ, ဒီးတကဲတကိးဒီး မ့ၢ်ညါဘၣ်ဘျီဒီးပ အိၣ်ဒီးတၢ်ဖီဖီ တမုာ်လဲၣ်တနါလဲၣ် မုာ်မုာ်, ယန့ၣ်ပကိးလၢဝ့ၤထနၤ တိၢ်နီၣ်ကိးဂၤ, အန့ၣ်တၢ်နာ်လၢဝ့ၤထနၤ, စၢကၢ်န့ၣ် စၣ်ညါ គឺတၢ်တိၢ်န့ၢ် တိၢ်တၢ်န့ၢ်ဒီး ဂ့ၤတကးက့ၤ ဘၣ်မံဘၣ် ဂ့ၤတိၢ်န့ၢ်အီၤဒီး တတိၢ်န့ၢ်ဒီး တဂ့ၤတိၢ်န့ၢ်တိၢ်န့ၢ်ဒီး အကဲတၢ်နာ်တမံၤက့ၤ, တၢ်တဂ့ၤတဘၣ်ဘၣ်န့ၣ် တဂ့ၤတိၢ်န့ၢ်ဘၣ် တိၢ်န့ၢ်ဒီး ဒ်သိးညါအိၣ်ညီခိၣ်နူာ်ခိၣ်ပျ့ၤန့ၣ် ဆိကမိၣ်န့ၢ်မံ ဆိကမိၣ်န့ၢ်ကးဒီး ကဲတၢ်နာ်ဒီးက့ၤ တၢ်တဂ့ၤတိၢ်န့ၢ်အတိၢ်တန့ၢ်ဘၣ်ဒီး ကဲဒီးတၢ်နာ်ဒီးက့ၤ, န สังขาร ปรุงแต่ง จิต န့ၣ် ပจิต ဒီးတၢ်ဆိကမိၣ်န့ၣ်, ဆိကမိၣ်တၢ်န့ၢ်မံ န့ၢ်ကးဘၣ်ဘျီ ဆိကမိၣ် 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 ခိၣ်နူာ်ခိၣ်ဆါခိၣ်ပျ့ၤဆါ ကဲတၢ်နာ်ဒီးက့ၤ, တဆိကမိၣ်ဘၣ် ဒ်ဂ့ၤဒီး မ့ၢ်ညါဘၣ်နီၢ်နီၢ် တသ့ၣ်ညါကျဲလၢ အကမၤလီၤမၢ်က့ၤတၢ်ဆိကမိၣ်ဘၣ်, မ့ၢ်ပနစးမ့ၢ်တဂၢၢ်ဘၣ် မ့ၢ်တပာ်ဖုၣ် ปฏิบัติธรรม နီၢ်ခီဘၣ်, နပြါက့ၤတသ့ဘၣ်, နမ့ၢ် ปฏิบัติธรรม ဒီး ပှၤကညီလၢပာ်ဖုၣ်ထံ ปฏิบัติธรรม န့ၣ် အကသ့ၣ်ညါဒီး တၢ်ခါဆိကမိၣ်ဒ် အလီၢ်အကဲ မ့ၢ်တၢ်ကဲတၢ်နီၢ်ကီၢ်ဒီး ပြါက့ၤအီၤ, ပြါက့ၤအီၤဝံၤဒီး ခီပညီ အလီၤဖျဲက့ၤ တၢ်မုာ်အိၣ်ထီၣ်, မ့ၢ်တနၢ်ပၢၢ်အီၤဘၣ်ဒီး ကဲထီၣ်တၢ်နာ်ဒီးမံၤ วิญญาณ รับรู้สภาพ လၢสภาพလၢပ รับรู้ ပသ့ၣ်ညါ ပနၢ်ပၢၢ် ပခီဖျိ, အကတၢၢ်န့ၣ် တၢ်ခီဖျိမ့ၢ်တအိၣ်ဘၣ်န့ၣ် အကဲတၢ်နာ်ဒီးယံၤ, ပဘၣ်မၤခီဖျိဒ်လဲၣ်ကလီၤ လၢတၢ်အိၣ်တၢ်ဆိးလၢအကမုာ်ကခုၣ်, လီၤဆီဝဲဒၣ်တၢ်ဒိၣ်ကတၢၢ်ထူၣ်လၢပလိၤပစီၣ်အံၤန့ၣ် ตา หู จมูก ลิ้น กาย ใจ ပဘၣ် ควบคุม အီၤဒ်လဲၣ်ကလီၤ, ပဘၣ်ကွၢ်ဒ်လဲၣ်ကလီၤ, မဲာ်ချံထံၣ်တၢ်ဒီးသ့ၣ်ညါထံၣ်တၢ်, တစးလီၤရၣ်လဲၣ် နးနးဟူတၢ် ခုၣ်ထီၣ်ခုၣ်လီၤ မုၢ်ဆ့ၣ်ဂီၤဟါန့ၣ် ပနၢ်လၢပထံၣ်တၢ်န့ၣ် ကွၢ်တၢ်န့ၣ်မံ ကွၢ်တၢ်န့ၣ်ထံၣ်န့ၣ်မံန့ၣ်က တၢ်နၢ်လၢတၢ်ဟဲကူၣ်တၢ်ဟဲလီၤ ပတဆိကမိၣ်ထံဆိကမိၣ်ဆါဘၣ်န့ၣ် တၢ်ဟဲကူၣ်ဟဲလီၤရၤထီၣ်ခဲအံၤ ဟ့ၣ်လၢမုၢ်နီၢ် နဂၤလၢဂဲၤဒီး internet နဂၤဒီး မုၢ်ထုးမ့ၢ်အိၣ်န့ၣ် ပာ်ထိနၤ အါနီၢ်လၢကျိၣ်လၢစ့ အိၣ်စ့န့ၣ် တဘၣ်အိၣ်နၢ်ကၠိဘၣ် ဒီးခဲန့ၣ် အိၣ်စ့ညီ ပတဲပခိၣ်အီၤဒီး နမၤသးဒ်န့ၣ် တဲနၤနဖိကမၤသးဒ်အံၤဒ်န့ၣ်အီၤ မ့ၢ်နအိၣ်ယၤစ့ကျိၣ်စ့န့ၣ် နမ့ၢ်တအိၣ်ဘၣ်န့ၣ် နတၢ်နာ်အီၤ နဘၣ်အိၣ်ဃီ အိၣ်ဃီ အိၣ်နၢ်ကၠိတဂ့ၤ အကဲတၢ်ကူၣ်တၢ်လီၤခဲလၢာ်ဘၣ်ဘျီ နဖိန့ၣ် ဆဲးနၤလၢ မုၢ်ထုးလၢ Face လၢ Line ပူၤန့ၣ် ဟဲ အိၣ်ယစ့ဒ်အံၤ အိၣ်ယစ့ဒ်အံၤ နဘၣ်ထိလီၤစးဝဲကၢ်လီၤတံၢ်လီၤဆဲးအီၤ တဘၣ်မၤတ Face တ Line ဘၣ် ထိလီၤစးလၢအ เบอร์ส่วนตัว န့ၣ် မ့ၢ်ဧါ တပှၢ်တၢၢ်ဧါ နဃံစ့တခါအံၤ ဘၣ်ဘျီဒီး အ hack န့ၢ်ဝဲညီအက့ နဖိတၢ်သပှၢ်တၢၢ် မ့ၢ်ယၤဒီးပှၤဂဲၤဒီးန့ၣ်တဂၤကဲး နဘၣ်ထိလီၤစးကၢ်လီၤတံၢ်လီၤလၢအကစၢ်လၢအ เบอร์โทร န့ၣ် ကိညါကဲး မ့မ့ၢ် Face လၢ Line န့ၣ် နနာ်တပ့ၤဒံးဘၣ် နာ်နၢ်ကၠိတဂီၢ် အနာ်နၢ်ကၠိဝဲဘျုးလၢအဂၤလံ လၢကျိၣ်လၢစ့ အသ့ၣ်ညါနတၢ်အိၣ်တၢ်ဆိး နကိးနၤန့ၣ် မ့ၢ်နဖိမုၣ်သပှၢ်တၢၢ် နဖိခွါသပှၢ်တၢၢ် နဆိကမိၣ် အလီၢ်တမ့ၢ်ဘၣ် ကူၣ်အကျိၣ်ကူၣ်အစ့ တခဲန့ၣ် တၢ်ကူၣ်စ့မၤတၢ်စ့ တၢ်ဒဲးဘးမိၢ်ပှၢ်ရၣ်တခဲ ထဲတၢ်ဒဲးဘးလၢတၢ်အူန့ၣ် အတသ့ၣ်ညါတၢ်ဘူၣ်ဘၣ် နဆိကမိၣ်အမၤတၢ်ဒ်ဘူၣ်နၤ မ့ၢ်တဲတူၢ် မ့ၢ်တဲစီခါ န့ၣ်ကူၣ်အဝဲစ့ဆွ့ ကူၣ်ဝဲဆွ့လီၤ တၢ်အူ ပမၤတၢ်အူန့ၣ် တသ့ၣ်ညါတၢ်ဘူၣ်ဘၣ် တၢ်ဒဲးဘးမိၢ်ပှၢ်ရၣ်တခဲန့ၣ် ဟီၣ်ခိၣ်ချၢ တၢ်ဘူၣ်မိၢ်ပှၢ်န့ၣ် တပီၢ်အိၣ်နီတက့ၢ်လၢၤ တၢ်ဒဲးဘးမိၢ်ပှၢ်ရၣ် ကူၣ်အတၢ်လီၢ်အတၢ်ဧၢ န့ၣ် နဘၣ်ကွၢ်တံၢ်ကွၢ်ဆးမုၢ်နီၢ် လီၤကထၢရၣ်လၢ်လံ လီၤကထၢရၣ် ဘၣ်ဂၤဟဲတံၤသနံးနၤန့ၣ် ကမီၣ်စ့ၢ်ကီးဒၣ်နဲန့ၣ် ဆိကမိၣ်ယၤတကမီၣ်သပှၢ်တၢၢ်ဒီး အလၢဂဲၤဂဲၤလၢ ကမီၣ်ကူၣ်ကမီၣ်လီၤခီလီၤလီၤ အန့ၣ်န့ၣ် ဘၣ်ပလီၢ်မုၢ်နီၢ် အန့ၣ် ပကိးလၢ ပသူၣ်ပသးန့ၣ် ဘၣ်အိၣ်ဒီးသတိထံ သတိထံန့ၣ် ကဲတၢ်လၢအလိၣ်ဒိၣ်ကတၢၢ်တုၤ ပကပတၢ်စံးကါတၢ်တမံၤတမံၤန့ၣ် ပကွၢ်တံၢ်ကွၢ်ဆး ဆိကမိၣ်တံၢ်ဆိကမိၣ်ဆးသပှၢ်တၢၢ် အန့ၣ်နီၤ တၢ်ဆၢကတီၢ်တၢ်ဂီၤညါအံၤ မ့ၢ်လၢအစ့လၢအထီန့ၣ် စဲတစဲတီတဘၣ်ကဘီဒီး တၢ်ဆၢကတီၢ်အိၣ်ဒ်စဲးနၤထံဒံး န့ၣ်နကဲထိခီကွၢ် လၢအိၣ်စ့အိၣ်ထီ မ့ၢ်အိၣ်ဃီ မ့ၢ်တအိၣ်တဘၣ်နီတမံၤနီၤ တဲဆၢကတီၢ်ဂ့ၤ 7 นาที လၢ 0871867066, 0871867066 ဒီးခဲန့ၣ်တၢ်ဆၢကတီၢ်လၢ ဂီၤနီၢ်ခုန့ၣ် တၢ်ကပီၤထီၣ်ချ့, ဒီးခဲန့ၣ် တတုၤထံ 6 နၣ်ရံၣ် အိၣ်ဒံး 7 นาทีန့ၣ် တၢ်ကပီၤကရၢလၢ်လံ, လၢအစံးလၢအထီၣ်လၢကတစဲး, စဲးတဘၣ်နီတမံၤ, တၢ်တမံၤတမံၤတကးတကးလၢတဲက့ၤနၤ, ဆိကမိၣ်ကယၣ်, ဆိကမိၣ်ကယၣ်, ပဘၣ်ဖးစါဆံၣ်ဖးစါကျၢၤမုၢ်နီၢ် တၢ်အိၣ်တၢ်ဆိးဒီးခဲအံၤ, တၢ်ဆိးဒီးခဲအံၤ, မုၢ်ဘီကၠီပၢ်ဒီးခဲအံၤ, တၢ်ကိးမံၤကိးကး, မ့ၢ်ကဒီးကျဲလၢအမုာ်န့ၣ် ခုးထီၣ်ခုးလီၤက့ၤ ဃုမ့ၢ်ဘၣ် ဃုမ့ၢ်စ့ ကျဲလၢအလဲၤ လၢအဂ့ၤလၢအဘၣ်န့ၣ် အိၣ်ခုးထီၣ်ဒီးက့ၤ ပၢၢ်အီၤတစဲးလံနီၤ, ပှၤထံၣ် တူၢ်လီၤခီဆၢ เจริญพร အိ ฟังอยู่เนาะ นึกว่ามีไฟฟังแล้ว ฟังท่านอยู่เนอะ ฟังคลื่นวัดฝายหินก่ะ เจ้า คลื่นวัด อ๋อ ก็ว่าคลื่นสีขาวที่อาจารย์บรรยงรู้สึกว่าบ่ได้เปิดนะ บ่ได้ออนไลน์ แต่ท่านอาจารย์วิศวัตนี่เปิดอยู่ เจ้า ชัดเจนดีนะเจ้า ชัดเจนอยู่เนาะ โอ้ ดีแล้ว ฝนตกก่อท่าน แต่ว่าตกเฮ้ย วันนี้นี่ครึ้มๆ อยู่ บ่ตก โอ้ เห็ดถอบมีแล้วเนาะ โอ้ เห็ดถอบนี่แก่หมดแล้วกะ มีแล้ว แม่เขานี่เกี่ยวไปได้อะ โอ้ ได้แล้วกะ อันนี้ก็กินบ่ค่อยได้เหมือนกันนะ เจ้า เจ้า ท่านบ่ไปวัดนั้น ตุ๊ลุงดอยกะ ก็น่าจะกะ อาจารย์วรรณชัยก็ชวนอยู่ แต่ว่าถ้าจะบ่ลงไปก็ฝนฟ้านี่ก็ไปลำบากเนาะ อยู่บนดอยเนี่ย ลงไปกว่าจะลงไปถึงพุ้นก็ โอ้ 3 ชั่วโมง 4 ชั่วโมง จะขึ้นไปพุ้นแหม ก็เลย ไกลกะ ไกลตวยแล้วฝนตวย แล้วก็มีปัญหาเรื่องอันนี้ คนขับรถตวย ผู้ช่วงนี้เขาปลูกข้าวนะ รถแต่มีอะ มีคุกคัดหื้อนะกะ โอกาสหน้ายังมีอยู่เนาะ ก็น่ากะ รอโอกาสดีๆ เวลาดีๆ ถ้าสะดวกก็ได้ไปร่วม นี่นะ นี่นะ หลายอย่างนะ สาธุ สาธุ อนุโมทนา ท่านอาจารย์วรรณชัยก็มาแปลงวัดตี้เพียนะ ขึ้นมาเนี่ยว่า วันนี้ก็จะลงไปร่วมอยู่อีกนะ แล้วก็วันพุธก็จะขึ้นมาแหมเมาะ มันก็เลยลำบาก ไปๆ มาๆ ท่านอาจารย์วรรณชัยนะ มาปกเสาวิหาร จะเป็นวิหารที่วัดห้วยอ้อ ใกล้ๆ วัดจันทน์เนี่ยเนาะ อันนี้ก็วันที่ 9 นี่ก็จะปกเสาแล้วเนาะ ปกเสา ก็ขออนุโมทนาเนาะ แสเจเนาะ မ့မ့ၢ်လၢเชียงราย လၢลำพูน ဘၣ်လၢက နၢ်ဟူဝဲက တစဲးက မ့ၢ်คลื่นสีขาว မ့ၢ်တရးဝဲဘၣ်ခီ မ့ၢ်အဘူးအတံၢ်ကျါဒဲးစဲး တဒိၣ်တကၠိစ့နီၤ ယခါလၢစိၤလၢဝ့ၢ်ပူၤန့ၣ် ကနၣ်ဝဲဒၣ်လၢวัดฝายหินန့ၣ်စဲးနီၤ ထိဝဲမခီတဂၤလံနီၤ လၢเบอร์โทรศัพท์ 0871867066 နပှၤကညီတအိၣ်နီတဂၤ ပှၤကညီ ဖါတံၢ်ဟဲလီၤခီ တံၢ်နီၣ်လၢမီလၢခံ လၢဖါတံၢ် အဂၤ ဘိဝံၣ်ဖုလၢ ပၣ်ခိၣ်ခံ တဒိၣ်တကၠိဝဲန့ၣ် ဂီၤညါန့ၣ် ကနၣ်ဝဲလဲၤတီတဘၣ်ဘီ လၢအစံးလၢအထီ မ့ၢ်ကနၣ်ဝဲဒီး အဂၤစ့နီၤ ထိဝဲစ့ ပဘၣ်တဂၤဂၤကနၣ်ဝဲလၢ Face လၢ Line ပူၤ လၢ internet ပူၤ စ့က့ၤ လၢ Face လၢ Line internet ပူၤ ဒီးထိဝဲလၢ Face ပူၤန့ၣ်စ့က့ၤ ထိလၢ Face စ့ ဒ်သိးဖံလၢခိၣ်ယွမ်န့ၣ် ကနၣ်ဝဲဒၣ်ထီဘိ ကနၣ်ဒီး မ့ၢ်တဒိၣ်တကၠိဝဲ နဘၣ်ထိလၢ Face ပူၤ ဂီၤ မ့ၢ်ထိလၢ အဂၤ โทรศัพท์ န့ၣ်တဂီၢ်ဘၣ် အတၢ်ချုးမ့ၢ်တအိၣ်ဘၣ် ချုးမ့ၢ်အိၣ်ဒီး ထိစ့က့ၤ အိၣ်စ့အိၣ်ထီ အန့ၣ်တၢ်ဆၢကတီၢ် လၢတၢ်ဂီၤညါအံၤနီၤ ဒီးစံးဘျုးစံးဖှိၣ်အနုမောဒနာ ကိးဒံကိးဂၤ ဟ့ၣ်လၢ ကိးလၢဂၤနၢ်ပၢၢ်တၢ် ခီဖျိတၢ် နၢ်ပၢၢ်တၢ်ခီဖျိတၢ် အိၣ်ဒီးတၢ်ဂ့ၤတၢ်ဘၣ် အိၣ်ဒီးတၢ်သိၣ်တၢ်သီ န့ၣ်ဒီး ပကမၢအိၣ်မုာ်အိၣ်ခုၣ် ဒီးတစိၤတစိၤဟ့ၣ်လၢပူၤဝဲဒၣ်လၢတစိၤတစိၤလၢ ပခုထီၣ်ကဲတၢ်ဖိဃၢ်ဟီၣ်ခိၣ်ချၢ ကဲပှၤကူပှၤကညီ, ပမ့ၢ်အိၣ်ဒီးတၢ်ဂ့ၤတၢ်ဘၣ် တၢ်ဘူၣ်တၢ်ဘါဒီး ပစူၢ်မုာ်သးမုာ် စူၢ်ကဖှဲသးကဖှီန့ၣ် ကဲတၢ်လၢအဂ့ၤလၢအဘၣ်, စံးဘျုးစံးဖှိၣ် အနုမောဒနာ တၢ်ဆၢကတီၢ်လၢမုၢ်ဆါတၢ်နံၤညါ မုၢ်ဂီၤခီတၢ်ကညါ တၢ်ဘျုးနီၤ, တိၢ်နီၣ်သးလၢခံလၢခံဒီး တၢ်ခဲမၤခိၣ်အလိၣ်ဂီၢ်ဒီး တၢ်ဘျုးနီၤ. เชียงใหม่ เชียงราย ลำปูน ลำปาง แพร่ น่าน และพะเยา เนื่องด้วยคณะสงฆ์พระนักเผยแผ่ธรรมะ เครือข่ายคลื่นสีขาว